ကဲ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ဒီပုၢ်ဒီဝဲၢ် မုၢ်ဂၢ်ဖါတံၢ် မိၢ်ပၢ် သမုၣ်တကိးကိးဂၤဒဲးနီၤ. တနံၤညါန့ၣ် ယဟဲလၢယသကိးအိၣ်, ယသကိးဘၣ်တၢ်ဆိၣ်ဂ့ၤဒီးလံ. ယဟဲဆှၢန့ၢ်အီၤတၢ်မၤစၢၤမး, ပှၤဆှၢန့ၢ်အီၤစ့, ယကၠီဆှၢန့ၢ်အီၤကိၣ်ပှ့ၤ တဘးခံဘးအဃိန့ၣ် ယဟဲလၢအအိၣ်, လၢအတအိၣ်ဘၣ်ဖဲဒဲး, အဝဲအိၣ်ဖဲလဲၣ်န့ၣ် အဝဲအိၣ်လၢဘီက့ၣ်ကျိၤပူၤန့ၣ် အလဲၤတူၢ်လၢဘီက့ၣ်, အအိၣ်လၢဘီက့ၣ်ကျိၤပူၤန့ၣ်, အဃိန့ၣ် ယကလဲၤပိာ်ကၠိလၢဘီက့ၣ်ကျိၤပူၤမး, ယကဟ့ၣ်န့ၢ်ပှၤသုနီၤ. လၢန့ၣ်ဒ်န့ၣ် ယကဟ့ၣ်န့ၢ်ပှၤသုနီၤ, ယကလဲၤပိာ်ကၠိ, ယကလဲၤပိာ်ကၠိ. ပှၤမၤတၢ်မၤဆူၣ်မးပှၤ, မၤတၢ်မၤဆူၣ်တဘိအကတၢၢ်လီၤ ပှၤတဂၤဒီး, ယကလဲၤပိာ်ကၠိဒ်, ယကလဲၤလၢဘီက့ၣ်ကျိၤပူၤ. ဝဲကီး, မၤတပှၢ်လၢ်, အါ, အိၣ်ဘှံးသု, နဲနမၤတပှၢ်နဂၤ, ဟါ, ကျိးဝဲလဲၣ်, ကးလီၤ ကးလီၤ, ဘၣ်ကးလီၤက့ၤဧါဒီး, ဟါ ကးလီၤ ကးလီၤ. မနဲ, မၤလဲၣ်, အမ့ၢ်ဧါ, အတၢ်ဘၣ်ဂီၢ်လီၤလံဧါ, ကစၢ် လၢယတကိး ယတကိး, ပှၤယတကိးတူၢ်ငါဒီနံၤဒီး, တနံၤတပီၢ် 50 နီၤကီးနီၤ, န့ၣ်ဒီးအီၣ်လၢာ်လီၤဝဲ, အီၣ်လၢာ်ဝဲလဲၣ်, ဘၣ်စူး, မၤန့ၢ်ဒီးအီၣ်လၢာ်လီၤ မၤဘၣ်ဝဲလဲၣ်, လၢအသးသမူမူဝဲလဲၣ်, မူဝဲလဲၣ်, မနဲ, မနဲ, နီၤလိၣ်လၢာ်ဖဲန့ၣ် ခုကလၢာ်မတၤ, ဝါ, နံၤညါဟဲ, နံၤညါဟဲလၢနီၢ်ဒီးကီး, အမ့ၢ်ဟဲကၠီၤဟဲနၤ တၢ်ဆိၣ်ဂ့ၤတခါဒီး, ချုးဒံးနၤ, ချုးဝဲလၢ, မၤလီၤကီး လီၤကီးဝဲလဲၣ်, လီၤကီး, လီၤကီးချုးလီၤလၢ, ဘိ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 , ဖဲဖိဝံၤဒီးအံၤ, ဖဲဖိဝံၤလၢ်, ဖဲဖိဝံၤလီၤနဲနီၤ, ထုးထီၣ်ဝံၤလၢာ်လံ, ထုးထီၣ်ဝံၤလၢာ်လံ, ထုးထီၣ်ဝံၤလၢာ်လံဧါ, အဝဲတဘၣ်ဆူၣ်လီၤ, ပြး, ပြး, ထၢဆိဘၢဘၢကီး, တိၢ်မးပက့ၤထီၣ်လၢဒဲပူၤဖၠၣ်နီၤ, တမူတကိး ကနံၤညါဒုးဝံၤလီၤ, ဝံၤဝဲ, ဆိကမိၣ်လၢကီး ပကဟဲ, ယကဟဲပၢၢ်ဒံးဒီး, လၢတၢ်အိၣ်အါတဟဲ, တၢ်လီၢ်စှၤန့ၣ်ဟဲ, မနဲ, မၤဒီနံၤ, လၢဂီၤဒုးဝံၤလံန့ၣ်, အိၣ်ဘှံး, နံၤညါဝံၤလဲၣ်, နံၤညါဝံၤလီၤနီၤ, လၢဂီၤဒုး free, အိၣ်တ့ၢ်, ထုးထီၣ်ဝဲလၢာ်လံ, ဒီးအိၣ်လၢနဖးလဲၢ်တမ့ၢ်ဂီၤ, ဘၣ်ဆှံလီၤ, တၢ်လၢမီၢ်တၢ်လၢ, မ့ၢ်တၢ်လၢ အတဲနသရၣ်ကဲဖဲမုၢ်ကလီၤနီၤ, သရၣ်ခဲဒ်ယၤခဲမၤဒီး, ဝ့ၢ်ကဟဲဒံး, ဝ့ၢ်ရၤလံ, ဟဲမနံၤ ဟဲမုၢ်ကီးတကဲလီၤထံၣ်ဒီး, ဘၣ်တၢ်မၤအိၣ်, မနဲ, ဟီဖုဒီးနီၤ, ဆိသးမ့ၢ်ဘၣ်ဂီၢ်လံဧါ, ဘၣ်ဂီၢ်လၢနခွဲး, ကျးဒၣ်န့ၣ်, တမၤလၢၤ, ခီတဒိတၢ်မူတအီၣ်သံး, တအီၣ်ဘၣ်သံးနီၤဟါလၢၤ, ဆံးဆံးလီၤ, ဆံးဆံးဝဲ, အီၣ်သ့ၣ်တဝံၣ်လၢၤဘၣ်, အီၣ်သ့ၣ်တဝံၣ်လၢၤယဲဘၣ်, နအိၣ်မး, နမၤညါထံၣ်, မနဲန့ၣ်, OK OK ဒီပုၢ်ဝဲၢ်နီၤ တကၠိမး, မ့ၢ်ထံၣ်သးလၢဒဲပူၤမး ယသကိးက့ၤလၢဒဲပူၤဟဲအီၤမး, ကၠိဖိ, မုၢ်တကိး, ယလဲၤအိၣ်ကၠိယသကိး ဟဲက့ၤလံနီၤကဲ, တၢ်ဘၣ်မနုၤလဲၣ်, ဟဲဖဲမုၢ်ဂီၤ ယသကိးမၤတၢ်မၤဒီနံၤဒီနံၤလီၤခဲ, ဘၣ်တၢ်မၤအီၣ်ဒီးယဲ, ကစၢ်တူၢ်ငါတပှၢ်မၤပှၢ်လီၤ, တူၢ်ငါမ့ၢ်ဘၣ်, မၤစၢၤပုၢ်ဖိဝဲၢ်ဖိတမုၢ်တကိး, မၤစၢၤဖိဒိၣ်ကၢ်လံ, တၢ်သူၣ်အိၣ်သးအိၣ်နီၤကီနီၤ, မ့ၢ်ဟ့ၣ်ဒီးပအီၣ်ယဲနီၤ, အဃိန့ၣ် ယဟဲပှၤကၠိဒၣ်ဧါ, ယကၠီစၢဟ့ၣ်အီၤကိၣ်ပှ့ၤတခါမးအဃိန့ၣ်, ယဟဲပှၤကၠိလီၤ ပကက့ၤမၤလၢအဒဲးဝံၤတစဲးဆိသးယဲန့ၣ်, အဃိန့ၣ် တၢ်က့ၤလီၤဆီလံနီၤ, ဒီပုၢ်ဝဲၢ်နီၤ ပမ့ၢ်လၢဒဲးဝံၤဖဲမး ပမ့ၢ်က့ၤတုၤလၢဒဲးဝံၤမး ပကထံၣ်အီၤသးလၢဒဲးဝံၤနီၤ ပကဟ့ၣ်နဲၣ်ပၠးသုဖဲန့ၣ်ထံၣ်ဒီး မၤဆဲးကဝဲဆဲးမဲာ်ဧါ, မဲာ်ဝဲ, ဒီးပမၤတၢ်ဖိဒီး, ဃါန့ၣ်လီၤ, တုၤလီၤခံယဲၢ်, ကဲဒီးမုၢ်တကိး, ခဲန့ၣ်ယဟဲ ယလဲၤပိာ်ကၠိယသကိးလၢ ဘီးက့ၣ်ကျီၤပူၤ ပဟဲက့ၤတုၤလၢဒဲးဝံၤလံမး, အဃိန့ၣ် ယဟဲဟးလၢယသကိးအိၣ်နံၤညါန့ၣ် တၢ်ဂ့ၢ်လီၤတိၢ်လီၤဆီနီတမံၤဘၣ် တမ့ၢ်ပဟဲဖီတၢ်တနီတမံၤဘၣ်, ဘၣ်မနုၤအဃိလဲၣ် ယကၠီအဝဲစီၤဂ့ၤဝဲယသကိးကိၣ်ပှ့ၤတခါမး, အဃိန့ၣ်မးယဟ့ၣ်လီၤ ယသကိးဘျီ ယဟဲဃုယသကိး, တထံၣ်သကိးဒီး ယအိၣ်ဝဲယကွၢ်လၢဘီးက့ၣ်ကျီၤဝဲန့ၣ် ဝဲဂၤ ခူၣ်ဘီးက့ၣ်လဲၤလိဒီး နတဲကီးလၢမဟါသ့ၣ်ဒီနံၤ, နံၤညါသ့ၣ်ဒီနံၤနီၤ, ပှၤအိၣ်ဘှံးကျၢၤဘၣ် နတဲနံၤညါဒ်ဝံၤလံ, လၢဝဲဒ်စးထီၣ်အိၣ်ဘှံးလံနီၤ, အဃိန့ၣ်လၢဝဲဒ် ယသကိးဒ်ပှၤစးထီၣ်မၤအီၣ်မၤအီဖီတၢ်လီၤ, ဟးအီၣ်တၢ်ဒီးလီၤဝဲ, အဃိန့ၣ် တနံၤညါန့ၣ်ကီး ယကၠီမး အဝဲအဖိခွါမး အဖိခွါလၢအဖိမုၣ်ဒၣ်ဧါ, အဝဲထံၣ်လီၤ အဝဲကွၢ် နတၢ်မးမးယလီၤ, အိၣ်နံၤ ဝဲထံၣ်လီၤနအီၣ်မ့ၤ အီၣ်မ့ၤဝါဝါဒီး တဲဖုဖု အီၣ်မ့ၤဝါဝါဒီး အဃိန့ၣ် အဖိမုၣ်ဒီးဖိခွါဆှၢအီၣ်က့ၤနၤကိၣ်ပှ့ၤဒၣ်, သၢမၢ, နီၢ်ဆှၢဝဲသၢမၢ ဆှၢဝဲလွံၢ်မၢမးနီၢ်ကီၢ်န့ၣ်, အဝဲဆှၢဝဲလွံၢ်မၢဘျီန့ၣ် တဲဝဲ အဝဲတမၢဂီၢ်န့ၣ် မၢလဲၤပှ့ၤအီၣ်က့ၤနၤဒ်သိး အဘၣ်သးထံၣ်နအီၣ်မးတဲဝဲ, အဘၣ်သးထံၣ်နအီၣ် မၢလဲၤပှ့ၤအီၣ်က့ၤနၤဒ်သိး ခီနီတဲဝဲဒၣ်, မ့ၢ်လဲၤပှ့ၤအီၣ်ခီနီဘျီ ဟဲက့ၤအီၣ်တ့အီၣ် လဲၤပှ့ၤအီၣ်ခီနီ, ဒီးအဆူၣ်လၢအဆၣ်ဘၣ်န့ၣ်မး, အဃိန့ၣ် ခဲအံၤကီး ခဲအံၤကီး ဘၣ်ဟဲလီၤဟးလၢအိၣ်တဝီလီၤယၤ, အဃိန့ၣ် ခဲအံၤန့ၣ် ယ ခဲအံၤဒ်ယသကိးချ့လံ, အဃိန့ၣ် ယကၠီဝဲဆှၢလီၤန့ၢ်ဝဲယသကိးကိၣ်ပှ့ၤနီၢ်ကီၢ်န့ၣ်, ဆှၢလီၤဝဲဒၣ်နီၢ်ကီၢ်ကီၢ်န့ၣ် နီၢ်ကီၢ်ကီၢ်န့ၣ် ဆှၢလီၤဝဲလွံၢ်မၢမး, သနာ်က့န့ၣ် အဝဲတဲကျဲယၤ တဲယၤလၢ အဝဲတမၢန့ၣ် ခဲမုၢ်ဆ့ၣ်န့ၣ် တဲယၤ ဒီးလဲၤပှ့ၤအီၣ်ခီနီဒၣ်ကီး, ခီနီတၢ်အီၣ်တၢ်အီ, ပှ့ၤအီၣ်တၢ်အီၣ်တၢ်အီ ခဲလၢာ်ခဲဆ့တမၢပှ့ၤန့ၣ်, မ့ၢ်အီၣ်လၢတကိးယၤ, မ့ၢ်အီၣ်လၢတကိးလီၤ အဝဲဘၣ်သးထံၣ်ဝဲယမၢယသကိးအီၣ်ခီနီ ဝံၤဂၤတဝံၤဂၤအဃိန့ၣ် ယသကိးန့ၣ်အီၣ်လီၤ, အဃိန့ၣ် အခဲအံၤန့ၣ် ယကဟ့ၣ်လီၤက့ၤယသကိးက့မး, က့ဂၤန့ၣ် က့သၢမၢမး အဝဲတမၢန့ၣ် ယကဟ့ၣ်ပာ် ယကလဲၤ ပကလဲၤပှ့ၤအီၣ်တၢ်လီၤ ပကအီၣ်သကိးလၢ ဒ်သိးလၢတၢ်အိၣ်မူနီတဘ့ၣ်ဒီးယဲဒၣ်, ခဲအံၤန့ၣ် ယကဟ့ၣ်လီၤယသကိး, တချုးဟ့ၣ်လီၤသကိး အဲၣ်ဒိးမၤ အဲၣ်ဒိးမၤလိာ်ကွဲပၠး အဲၣ်ဒိးမၤသးဖှံပၠးယသကိးသးတဝီဒီးမး, မ့ၢ်ယသကိး တဝီညါ အဝဲလီၤတံၢ်ဒိၣ်လံတဒိၣ်, ယအဲၣ်ဒိးသံကွၢ်က့က့လီၤ, က့တဘ့ၣ်န့ၣ်, က့တဘ့ၣ်န့ၣ် ပှဲၤပီၢ်လၢကိးနဖီၣ်ယၤလၢနနီၣ်ဘၣ်ဒီးမ့ၢ် တပီၢ်, အီတပီၢ်ဧါ, က့တဘ့ၣ်တပီၢ်တၢ်ဝဲသကိးတဲဝဲ, မ့ၢ်ဘၣ် ဆီတလဲလၢသီတဘ့ၣ်ဒီး, လၢတဘ့ၣ်မးကီး တဘ့ၣ်, တဘ့ၣ်မးကီး, ဖီၣ်ဝဲလံ, ယဲၢ်ပီၢ်, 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 ယဲၢ်ပီၢ်လီၤ ယသကိးတဲဝဲတဘ့ၣ်ယဲၢ်ပီၢ်, ဘၣ်ဘၣ် နာ်က့ဘၣ်လီၤ, လၢဘ့ၣ်မးကီး ဖီၣ်မ့ၢ်မူနီၣ်ယတဘ့ၣ် ဖီၣ်လီၤ, တမၢ, တမၢ, တမၢဧါ, အါဘၣ်တမၢတမၢ, ယသကိးဖီၣ်က့ဘၣ်ဝဲ, အက့အိၣ်ဝဲဒၣ်သၢဘ့ၣ်မး ယဲၢ်ပီၢ်တဘ့ၣ်, ယဲၢ်ပီၢ်တဘ့ၣ်ဒီးဝဲ, ယဲၢ်ပီၢ်တဘ့ၣ်, တပီၢ်တဘ့ၣ်တမၢတဘ့ၣ်, က့ခဲလၢာ်ခဲဆ့အိၣ်သၢမၢနီၤကီးနီၤ, ဟ့ၣ်လီၤက့ၤနၤမး, တၢ်အီၣ်ပှ့ၤ, မ့ၢ်မၤလၢကီး, ပှ့ၤဒ်သိးနီၤ, မၤပရၢကီး, သိးချါဝဲဆိကမိၣ်မး, ကီးမၤနၤ, ပြူ, ပြူလီၤ, က့သၢမၢနီၤ ခဲ ယဟ့ၣ်လီၤလၢသကိး ယသကိး ယလူၢ်ကံနီၤ, ယမၤပရၢလီၤ, တမ့ၢ်မၤခီနီၤ မၤမၤလူၢ်ကံလီၤ, တၢ်ယကၠီဝဲတဲယၤမၤန့ၣ် ယဲယဲန့ၣ်, ယမၤနၤဘၣ်လီၤ ပရၢလီၤ, ပြူ, အဃိန့ၣ် ကတိၤစံးဘျုးစံးဖှိၣ်က့ၤ, ယကၠီစဲးဝဲနလံၤဖိခံဂၤ, စံးဘျုးစံးဖှိၣ်မုၢ်ဂၢ်ဖါတံၢ်ဖိဒိၣ်ကၢ်လံ မၤထီၣ်ထီမၤသ့အီၣ်, မၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤသုထီဘိတက့ၢ်. ယွၤဆိၣ်ဂ့ၤသုထီဘိတက့ၢ်. ဒ် OK နီၤ, တၢ်ဘျုးတၢ်ဖှိၣ် ဒီပုၢ်ဒီဝဲၢ်မုၢ်ဖါတံၢ်ကိးဂၤဒဲးနီၤ, တၢ်ဘျုး လၢ စံးဘျုးဘၣ်ယကၠီနီၤကီနီၤ, လၢဝဲ ဆၢနၤကိၣ်ပှ့ၤ တအါဘၣ် နာ်က့ တကဲတမှဲမး ဖးအါလံကီနီၤ, ဖးအါလံ, အဃိန့ၣ် တၢ်ဘျုးတၢ်ဖှိၣ် တၢ်တပီဘျဲၣ်ညါ, အဃိန့ၣ် တၢ်ဘျုးတၢ်ဖှိၣ်ဖးဒိၣ်နီၤ, မ်စုဖိလၢဟ့ၣ်တၢ်န့ၣ် မ်ဘၣ်ဆိၣ်ဂ့ၤနီၤကီနီၤ, ဘၣ်ဆိၣ်ဂ့ၤ လၢတၢ်အိၣ်မူပူၤ ထီဘိန့ၣ်တက့ၢ်. OK တၢ်ဘျုးတၢ်ဖှိၣ်မုၢ်ဖါတံၢ်ဒီပုၢ်ဒီဝဲၢ်ကိးဂၤဒဲး, ပထံၣ်လိာ်သးနီတဘျီလီၤ, လၢဂီၤမးပထံၣ်လိာ်သး.